မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Sean Covey ကွဲးဝဲဒၣ် Seven Habits of Highly Effective Teens နီၤ, မ့ၢ်လံာ်တဘ့ၣ်လၢယကွဲးက့ၤလၢပှၤကညီကျိာ်ဝံၤလံ, တဘျုးနံၣ်လံ, ဒီးပကမၤလိသကိးအဆၢဒိၣ် 3 လၢအမ့ၢ်ဝဲဒၣ် ပာ်တၢလၢတၢအလီၢ်, put first thing first, ပာ်တၢ်လၢအရ့ဒိၣ်လၢအဆိလီၤ. အဝဲအံၤန့ၣ်န့ၣ် ကမၤဒီးတမၤ အတၢ်စိတၢ်ကမီၤလီၤ. Will and will not power, တၢ်လၢကကဲထီၣ်ဧါ တကဲထီၣ်ဧါ, အဝဲအံၤန့ၣ် တၢ်လၢနပာ်အဆိကတၢၢ် အဝဲအံၤန့ၣ်န့ၣ် နမၤအီၤအဆိကတၢၢ်န့ၣ်န့ၣ် ကမ့ၢ်တၢ်လၢအဒုးကဲထီၣ်နတၢ်အိၣ်မူအံၤန့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီး Stephen Covey အဝဲကွဲးဒၣ် Seven Habits လၢပှၤဖးအီၤအါမး ဒီးအဖိခွါကွဲးက့ၤဝဲဒၣ် Seven Habits လၢ Effective Teens အဂီၢ်, သးစၢ်ကဲဘျုးဒိၣ်ကတၢၢ်အဂီၢ်လီၤ. မုၢ်မဆါတနံၤပလိၣ်ဘၣ်သးစၢ်လၢကကဲဘျုး, ဒီးသုတမၤလၢာ်အီၤကလီအဆၢကတီၢ်လၢတၢ်ကၢၣ်တၢ်ကျူ တၢ်မံခ့မံသပ့ၤ တၢ်လံၣ်လုၢ်ကူၣ်ဆါ, ဒီးတၢ်မၤတၢ်အဂုၤအဂၤသ့ၣ်တဖၣ်တဂ့ၤဒီး ကမၤတၢ်လၢအရ့ဒိၣ်လၢအဆိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. Put first thing first န့ၣ်န့ၣ် အဝဲအဲၣ်ဒိးတဲဒၣ်လၢ နမ့ၢ်မၤတၢ်လၢအရ့ဒိၣ်လၢအဆိန့ၣ်န့ၣ် အဝဲန့ၣ် packing more into your life, နတၢ်အိၣ်မူန့ၣ် တတုၤဆူတၢ်ဂုၤတၢ်ဂၤ တၢ်ကလီကလီ လဲၤဒၣ်လၢတၢ်အရ့ဒိၣ် တၢ်အရ့ဒိၣ် တၢ်အရ့ဒိၣ်ဒီး နတၢ်အိၣ်မူန့ၣ် နတ့ၢ်နုာ် နဘူးထီၣ်တၢ်အဂ့ၤယဲန့ၣ် အါမးသ့ဝဲ, ဒီးနတၢ်အိၣ်မူန့ၣ် နမ့ၢ်တမၤတၢ်လၢအရ့ဒိၣ်လၢအဆိအဃိသတးန့ၣ်န့ၣ်ဒီး တၢ်လၢအရ့တဒိၣ်ဆၢန့ၣ် ဟဲနုာ်လီၤတၢ်လၢအတကဲဘျုးကဲဖှိၣ်ဆၢန့ၣ် ဟဲနုာ်တၢ်မၤလၢတၢ်ဆၢကတီၢ်အဂုၤအဂၤဟဲနုာ်လီၤဒီး နတၢ်အိၣ်မူန့ၣ် နဘူးထီၣ် စြီထီၣ် အခီ နပာ်ဖှိၣ်ထီၣ် န pack က့ၤ တၢ်အဂ့ၤကတၢၢ်အါအါလၢနဂီၢ်တသ့ဧၢ. အဃိသတးန့ၣ်န့ၣ်ဒီး နမ့ၢ်မၤတၢ်လၢအရ့ဒိၣ်လၢအဆိန့ၣ်န့ၣ် ပစံးတၢ်ကလိာ် နဖးလံာ်စီဆှံကသ့, နဘါထုကဖၣ်ကသ့, နသူၣ်ဝံၣ်သးဆၢတၢ်ကသ့, အခီပညီန့ၣ် တၢ်လၢအရ့ဒိၣ်လၢနကမၤအီၤ လၢနဘၣ်မၤအီၤ ကၠိအလံာ်အလဲၢ်သ့ၣ်တဖၣ်မ့ၢ်ဂ့ၤ, အခီပညီန့ၣ် လံာ်လဲၢ်လၢနကဘၣ်ဖး, အခီ တၢ်အရ့ဒိၣ်န့ၣ် နမ့ၢ်တမၤအီၤလၢအဆိန့ၣ်န့ၣ် နတၢ် နဆၢကတီၢ်န့ၣ် ကလၢာ်ကွံာ်လၢတၢ်ကလီကလီသ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ်ဒီး တၢ်ဆၢကတီၢ် တၢ်ဆၢကတီၢ်အဖီခိၣ်န့ၣ်ဒီး တၢ်လၢပဘၣ်မၤလၢအချ့အိၣ်ဝဲ, အခီပညီန့ၣ်န့ၣ် အခဲအံၤ telephone ဟဲသီၣ်ထီၣ် အဝဲနဘၣ်မၤအီၤလီၤ. ဘၣ်မနုၤအဃိသတးလဲၣ်, တၢ်မ့ၢ်တၢ်ကစီၣ်မနုၤမနုၤတသ့ၣ်ညါ, ဘၣ်ဆၣ်က့ တဘၣ်မၤလၢာ်အီၤကလီလၢ အခီပညီ နကကတိၤတၢ်ဖးထီယံၤ အခီပညီတအိၣ်လၢတတုၤလီၤတီၤလီၤလၢအဝဲဆၢန့ၣ်ဒီး ကဲထီၣ်က့ၤ တၢ်မၤလၢာ်အီၤတၢ်ဆၢကတီၢ်နီၤ, တၢ်လၢနကဘၣ်မၤအီၤလၢအချ့အိၣ် ဘၣ်ဆၣ်က့ အရ့တဒိၣ်ဆၢန့ၣ်အိၣ်ဝဲဒၣ်. အဃိသတးန့ၣ် ပှၤတနီၤန့ၣ် မ့ၢ်ပှၤလၢအမၤယံာ်မၤနီၢ်သး မၤယံာ်မၤနီၢ်သး, တၢ်ဒိးစဲးကအိၣ် တအဲၣ်ဒိးဖးလံာ်ဖးလီၢ်ဧိၤ, အခီပညီန့ၣ် ရ့ဒီးတံၤသကိးလၢအတကဲဘျုးကဲဖှိၣ်ဧိၤ, အခီပညီန့ၣ် စဲၤခံလၢအတၢ်ဖံးတၢ်မၤ, အခီ ဖုဆ့ၣ်မီၣ်တဲဒၣ် ပှၤလၢအစဲၤခံတဘျီန့ၣ် ပနၢ်ပၢၢ်အီၤသ့, ဟဲထီၣ်ကၠိစဲၤ ပှၤလၢအစဲၤခံ 10 ဘျီ သၢဘျီန့ၣ် အဝဲပသ့ၣ်ညါလၢအမ့ၢ်ဒၣ်ပှၤလၢအတပာ်လ့ပာ်ကဲတၢ်, အဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် တၢ်လၢတဘၣ်မၤယံာ်မၤနီၢ်ပသး, အဃိသတးန့ၣ်န့ၣ်ဒီး တၢ်လၢအရ့ဒိၣ် နကဘၣ်မၤအီၤအိၣ်, ဒီးပှၤတနီၤနီၤန့ၣ်န့ၣ် မ့ၢ်ပှၤလၢအမၤတၢ်ခဲလၢာ်, yes man, yes man, တၢ်ဝဲန့ၣ် နမၤသ့ ယမၤသ့ ယသးစဲယဲဒီးမၤ, မၤတၢ်ဝဲန့ၣ်တခါဒီးမၤ တၢ်ဝဲန့ၣ်တခါဒီးမၤ, ပှၤမ့ၢ်မၢအီၤဆူန့ၣ်ဒီးလဲၤ, ပှၤကိးအီၤဆူန့ၣ်ဒီးလဲၤ, ပှၤတဲအီၤဒ်န့ၣ်ဒီး ဆ့ၣ်နီၤ လၢဖဲထံစးန့ၣ် ဆ့ၣ်နီၤဖဲန့ၣ် ထီဘိနီၤ အခီပညီန့ၣ် မၤတၢ်ခဲလၢာ်, ကွဲးဒီးနၤတၢ်ကိးအီၤ အရ့တဒိၣ်ဝဲ ယကတိၤတၢ်ဖဲန့ၣ်တနဲၣ်နဲၣ်လီၤ, မၤတၢ်ခဲလၢာ်, နုာ်လီၤမၤတံာ်တာ် တၢ်တဖၣ် အခီပညီ တမ့ၢ်တၢ်လၢအရ့ဒိၣ်စ့ၢ်န့ၣ် နုာ်လီၤ ကတိၤတၢ်ဖဲန့ၣ်လီၤ အိၣ်ဖဲန့ၣ်လီၤ. ပှၤလၢ ကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်, ပှၤဂၤ ပှၤခဲလၢာ်လၢအရ့တဒိၣ်ဝဲဘၣ်, ဒီးအိၣ်ဒီးတံၤသကိး, တုၤနမၤသကိးတၢ်လၢတၢ်ခဲလၢာ်အပူၤန့ၣ်ဒီး အါတက့ၢ်န့ၣ်န့ၣ် peer pressure သ့ၣ်တဖၣ်န့ၣ် အိၣ်ထီၣ်ဝဲလီၤ. လၢတဂၤ နမၤသကိးလၢနတဂၤ နတလဲၤမၤသကိးဒီးအခီပညီန့ၣ် ပှၤကွၢ်အံၤနၤတလိၤဒ်န့ၣ် ဆၢန့ၣ်အိၣ်နီၤ. ပှၤတနီၤန့ၣ် မၤတၢ်ဖှံဖှံညီညီလီၤ. တပာ်သးဃံၣ်ဃီၣ်ဒီးလၢတၢ်ဖံးတၢ်မၤ လၢကဘၣ်ဖံးအမၤဘၣ်ဖှံဖှံညီညီလီၤ. မ့ၢ်ဘၣ်လဲၤဆူန့ၣ် လဲၤအိၣ်ဃဲဃဲဒ်န့ၣ်စ့ၢ်နီၤ. ဒီးပှၤတနီၤန့ၣ် ကွၢ် TV အါကတၢၢ်, ဒီးတၢ်လၢ TV အီၤန့ၣ် အါတက့ၢ်န့ၣ်မ့ၢ်ဒၣ် ခီပညီန့ၣ်န့ၣ် ပှၤ idea ဆၢန့ၣ် ပှၤဟဲတ့ၢ်နီၤတၢ်ဖဲန့ၣ်ခဲလၢာ်ခဲဆ့, တဘျီတခီၣ် နကၠဲးဒၣ်တကွဲးလီၤ, နတကၠဲးကွဲးယဲန့ၣ် အါကံဘၣ်ဆၣ်န့ၣ်ဒီး နတၢ်ဆၢကတီၢ်လၢာ်ဒၣ်ဖဲန့ၣ်လီၤ. တၢ်ဆၢကတီၢ်လၢာ်ကွဲလၢ computer games ဆၢန့ၣ်နီၤ, လဲၤပှ့ၤတၢ်လၢ မိၢ်ဖးဒိၣ်ညါပူၤ တၢ်လၢအရ့ဒိၣ်ဧါ တၢ်လၢအတရ့ဒိၣ်ဧါ မၤလၢတၢ်ဆၢကတီၢ်န့ၣ်နီၤ. ဒီးပှၤလွံၢ်ဖုတဖုန့ၣ် မ့ၢ်ပှၤလၢအမၤတၢ် လၢတၢ်လၢအရ့ဒိၣ်န့ၣ်နီၤ, အိၣ်ဒီးတၢ်ရဲၣ်တၢ်ကျဲၤပာ်လီၤဖီတၢၢ်နီၤ, အိၣ်ဒီးအ mission statement နီၤ, အခီပညီတနွံဘၣ်တနွံ အိၣ်ဒီး exercise သ့ၣ်တဖၣ်, အိၣ်ဒီးတၢ်ရ့လိာ်မုာ်ဘၣ်ထွဲလိာ်သးလၢ အတုၤလီၤတီၤလီၤ အိၣ်ဒီးအခီပညီသ့ၣ်တဖၣ်, အဝဲအံၤဒီးတၢ်ထိၣ်ကစှၤ relax လီၤက့ၤအသးသ့ၣ်တဖၣ်သ့ဝဲန့ၣ်နီၤ. အဃိသတးန့ၣ်န့ၣ်ဒီး first thing first န့ၣ်န့ၣ် အခီပညီတၢ်လၢအရ့ဒိၣ်န့ၣ် နကမၤအီၤလၢအဆိ, ဒီးတၢ်လၢအရ့တဒိၣ်ဆၢန့ၣ်န့ၣ် ပာ်အံၤလၢအလီၢ်ခံ ဒ်န့ၣ်စ့ၢ်န့ၣ်အဂီၢ်, အဃိသတးန့ၣ်န့ၣ်ဒီး မၤတၢ်လၢအရ့ဒိၣ်လၢအဆိ, တၢ်လၢအတရ့ဒိၣ်ဆၢန့ၣ် နကဘၣ်အိၣ်ဒီးတၢ်ရဲၣ်တၢ်ကျဲၤ, ဒီးလၢတၢ်ရဲၣ်တၢ်ကျဲၤအဖီခိၣ်န့ၣ်ဒီး နကဘၣ်ပာ်ဖျါထီၣ်, အဃိသတးန့ၣ် တၢ်ဝဲအဖီခိၣ်န့ၣ် ခီၣ်ခါတၢန့ၣ်န့ၣ် ပာ်ဖျါထီၣ်နလၢၢ်လၢအဒိၣ်တဖၣ်, အဝဲအံၤန့ၣ် put first thing first န့ၣ်န့ၣ် အဝဲဟ့ၣ်တဃာ်ဝဲတၢ်အဒိလၢမနုၤလဲၣ်, ပတၢ်အိၣ်မူအပူၤန့ၣ် ပအိၣ်ဒီး အခီပညီလၢၢ်, လၢၢ်ဖးဒိၣ်အိၣ်, အခီပညီလၢၢ်လၢမၤသးခါဆံးဆံးအိၣ်, ဒီးပတၢ်အိၣ်မူပူၤန့ၣ်အိၣ်ဒီး မဲာ်ဖိသ့ၣ်တဖၣ်အိၣ်, မဲာ်ဖိသ့ၣ်တဖၣ်အိၣ်, အဃိသတးန့ၣ်န့ၣ်ဒီး ခွးတဘ့ၣ်အညါပူၤန့ၣ်န့ၣ် နကတ့ၢ်နီၣ်လၢၢ်ဖးဒိၣ်အီၤ, လၢၢ်လၢအတဒိၣ်သ့ၣ်တဖၣ်အီၤ, မဲာ်သ့ၣ်တဖၣ်အီၤ, ကဘၣ်တြီၢ်ခဲလၢာ်ခဲဆ့. အဃိသတးန့ၣ်န့ၣ်ဒီး အဝဲဟ့ၣ်ဒိဟ့ၣ်တဲာ်ယဂၤန့ၣ်န့ၣ် နကဘၣ်ဃုထၢလၢၢ်ဖးဒိၣ် လၢနကတ့ၢ်လီၤလၢအဆိ, လၢၢ်ဖးဒိၣ် တၢ်လၢအရ့ဒိၣ်ယဲ နကတ့ၢ်နီၣ်လၢ ခွးတဖျၢၣ်အညါပူၤန့ၣ် တ့ၢ်နီၣ်လၢအဆိ, ဒီးအဆိ လၢၢ်ဖးဒိၣ် 10 ဖျၢၣ်ဂ့ၤ, သၢဖျၢၣ်ဂ့ၤ, လွံၢ်ဖျၢၣ်ဂ့ၤ, တြီၢ်ဒုတြီၢ်လီၤ. ပာ်တံၢ်ဃာ် တခါန့ၣ် အဃိသတးန့ၣ်ဒီး နတ့ၢ်နီၣ်လၢၢ်လၢအဒိၣ် ဒီးလၢၢ်အမၤသးအဆံးဆံး ဒီးလၢခံန့ၣ် အကဆူးညါပူၤန့ၣ် နဘၣ်တ့ၢ်နီၣ်အံၤမဲာ်ဖိယဲန့ၣ်, နမ့ၢ်တ့ၢ်နီၣ်မဲာ်ဖိအဃိသတးန့ၣ်ဒီး လၢၢ်ဝဲတပူၤမ့ၢ်ဂ့ၤ, လၢၢ်အဆံးဆံးမ့ၢ်ဂ့ၤ, မဲာ်မ့ၢ်ဂ့ၤန့ၣ် တြီၢ်လၢခွးဝဲအညါပူၤ စလိၤ မ့တမ့ၢ်တီၢ်ဝဲအညါပူၤခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပှၤတနီၤနီၤန့ၣ် တ့ၢ်နီၣ်ဝဲဒၣ်မဲာ်, မဲာ်န့ၣ်တ့ၢ်နီၣ်လၢအဆိ, မဲာ်န့ၣ်တုၤနတ့ၢ်နီၣ်အဆိန့ၣ်ဒီး အဝဲအံၤန့ၣ်န့ၣ် နကတ့ၢ်နီၣ်ယံၤလၢၢ်အဖးဒိၣ်ဒီးလၢၢ်ဖိယဲ နတ့ၢ်နီၣ်ယံၤတတြီၢ်လၢၤ ဘၣ်မးမဲာ်အီၤန့ၣ် ဆံးန့ၢ်ဒံးကါအလီၢ်လၢမဲာ်ညါ, တၢ်လၢအဲၣ်ဒိးတဲန့ၣ် တၢ်လၢအရ့တဒိၣ်ဆၢန့ၣ်န့ၣ် ဆံးန့ၢ်ဒံးကါတၢ်အလီၢ်လၢအမဲာ်ညါ, ဒီးတၢ်လၢအရ့ဒိၣ်ဆၢ နကတ့ၢ်နီၣ်ယံၤန့ၣ် နတ့ၢ်နီၣ်ယံၤတန့ၢ်. အဃိသတးတၢ်အိၣ်မူန့ၣ်န့ၣ်ဒီး ဃုထၢခီၣ်ကါတၢန့ၣ်န့ၣ် ပာ်ဖျါထီၣ်နလၢၢ်ဖးဒိၣ်တဖၣ်, နလၢၢ်ဖးဒိၣ်အီၤန့ၣ်န့ၣ် အခီပညီန့ၣ် ဒ်နကမၤဝံၤနလံာ်နလဲၢ်သ့ၣ်တဖၣ်, အခီပညီ နကဖးလံာ်စီဆှံ နကဘါထုကဖၣ်တၢ်မၤယဲ နကမၤတၢ်လၢအရ့ဒိၣ်လၢနဘၣ်မၤအီၤ, လၢၢ်ဖးဒိၣ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိမၤဒိး တၢ်ဖးလံာ်ဖးလဲၢ်ဒ်န့ၣ်စ့ၢ်ကီးန့ၣ်နီၤ. ကဲ, အဝဲန့ၣ် နဘၣ်ဃုထၢလၢၢ်လၢအရ့ဒိၣ်တဖၣ်, ဒီးခံခါတခါန့ၣ် တြီဃာ်, တြီဃာ်တၢ်လၢအကဟဲမၤတံာ်တာ် နလၢၢ်ဖးဒိၣ်ဝဲန့ၣ်န့ၣ်, အခီပညီန့ၣ် လၢၢ်အရ့ဒိၣ်န့ၣ် တ့ၢ်နီၣ်မဲာ်လၢတမ့ၢ်ဝဲ အရ့ဒိၣ်န့ၣ် နကဖးဝံၤနလံာ်န့ၣ် တၢ်လၢအကဟဲဆၢန့ၣ်န့ၣ်ကအိၣ်, အခီပညီ နကဘၣ် ပှၤကၠိဖိစိရိၤကဘၣ်ဖးဝံၤအလံာ်, အန့ၣ်ပကလဲၤအိၣ်လၢပထံလီၤ. အဃိသတးန့ၣ် တၢ်လၢအကဟဲမၤတံာ်တာ်နလၢၢ်ဖးဒိၣ်လၢနကတြီတခါ, လံာ်န့ၣ် လၢခံနဖးသ့ မ့ၢ်တၢ်ဆၢကတီၢ်အိၣ်လၢနဂီၢ်, အဃိတၢ်လၢအကတြီတခါ လၢၢ်ဖးဒိၣ်လၢနကတ့ၢ်နီၣ်, လၢအခီပညီန့ၣ် အဆၢကတီၢ်ဝဲန့ၣ် တၢ်လၢအကဟဲမၤတံာ်တာ်ယဲန့ၣ် တြီတံာ်ဃာ်တၢ်ဆၢကတီၢ် လၢနလၢၢ်ဖးဒိၣ်တဖၣ်အဂီၢ်တက့ၢ်. တၢ်လၢအကဟဲမၤတံာ်တာ် တဘၣ်လဲၤရ့ၣ် တဘၣ်မၤရ့ၣ်, အခီပညီန့ၣ် နကလဲၤဆူန့ၣ် နကဟးဆူန့ၣ် နကလဲၤအိၣ်ထံလီၤဖးထံအမ့ၢ် တၢ်လၢအရ့ဒိၣ်န့ၣ် မၤအီၤလၢအဆိ ဝံၤဒီးခီၣ်ကါသၢခါခါ ရဲၣ်လီၤကျဲၤလီၤတၢ်ခဲလၢာ်စ့ၢ်ကီးတက့ၢ်. အခီပညီန့ၣ်န့ၣ် လၢၢ်လၢအဒိၣ်ယဲန့ၣ် နတ့ၢ်နီၣ် 10 ဖျၢၣ်မ့ၢ် သၢဖျၢၣ်မ့ၢ် လွံၢ်ဖျၢၣ်မ့ၢ် နတ့ၢ်နီၣ် လဲၤလၢအဆံးဖိယဲန့ၣ် က့ၤတ့ၢ်နီၣ်လၢအကဆူးကတ့ၢ်ဒီးမဲာ်န့ၣ်န့ၣ် နဖှံလီၤဒီး လီၤတၢ်ဆူတၢ်အကဆူးပူၤခဲလၢာ်ခဲဆ့ဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ်န့ၣ် ခီၣ်ခါသၢန့ၣ် နဘၣ်ရဲၣ်လီၤကျဲၤလီၤက့ၤ တၢ်သ့ၣ်တဖၣ်အံၤ ဒ်သိးဒီး ကတြီၢ်က့ၤဝဲဒၣ်ခဲလၢာ်ခဲဆ့လီၤ. အဃိသတးန့ၣ် နမ့ၢ်အိၣ်ဒီးတၢ်သူၣ်ဒူသးဒူအဃိသတးန့ၣ်ဒီး အဝဲအံၤန့ၣ်န့ၣ် နကျဲၤတၢ်သ့ အဃိသတး နမ့ၢ်အိၣ်ဒၣ်လၢဒၣ်ပီၣ်ပီၣ်ဆးဆးဒ်ဒီး နကျဲၤတၢ်ဝဲတန့ၢ်. အဃိသတးန့ၣ်န့ၣ်ဒီး နလိၣ်ဘၣ်တၢ်သူၣ်ဒူသးဒူ တၢ်ပာ်လီၤသးကျၢၤမုဆူ တၢ်တိာ်တၢ်မုၢ်လၢ် ဒီးနကမၤဝံၤ တၢ်လၢအရ့ဒိၣ်ဝဲတဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပှၤလၢအထီၣ် Mount Everest ကစၢၢ်ဖးထီ Edmund Hillary ဒီး အဝဲတဲဒၣ် ပှၤအဆိကတၢၢ်တဂၤလၢအထီၣ် Mount Everest စံးဝဲအသိး, တၢ်အံၤတမ့ၢ်ဝဲကစၢၢ်လၢပမၤနၢၤအီၤဘၣ်, တမ့ၢ် Mount Everest လၢပမၤနၢၤအီၤဘၣ်ဒီး မ့ၢ်ဒၣ်ပနီၢ်ကစၢ်လၢပမၤနၢၤအီၤန့ၣ်လီၤ. နမ့ၢ်မၤနၢၤလီၤက့ၤနသးအဃိသတးန့ၣ် နမ့ၢ်ပာ် first thing first န့ၣ် တၢ်လၢအရ့ဒိၣ် priorities နီၤ, တၢ်လၢအရ့ဒိၣ်နမၤအီၤလၢအဆိအဃိသတးန့ၣ်ဒီး အခီပညီန့ၣ်န့ၣ် တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး နမၤနၢၤအီၤလီၤ. အဃိသတးန့ၣ်ဒီး ဖဲအံၤန့ၣ်န့ၣ် အဝဲတဲဒၣ်လၢ လၢခံတဘျီ ဖဲနအိၣ်ဒီးနကကဲထီၣ်နတံၤသကိးအသီန့ၣ် မၤအီၤတက့ၢ်ဒီး အခီပညီ နကအိၣ်ဒီးနတံၤသကိးတဘၣ်ပျံၤတ့ၢ်, တံၤသကိးအသီလၢကကဲဘျုးကဲဖှိၣ်ကဲမၤအီၤတက့ၢ်ဒီး ထီဒါနတံၤသကိးအတၢ်ဆိၣ်ဃ့ peer pressure န့ၣ် အဝဲန့ၣ်ထီဒါအီၤစ့ၢ်ကီးဒီး တၢ်လၢအရ့တဒိၣ်ယဲန့ၣ် တြီက့ၤအီၤ, မၤဟးဂီၤလုၢ်လၢ်အလီၢ်လံၤတက့ၢ်ဒီး မၤအီၤဒီး မၤအါထီၣ်တၢ်သ့တၢ်ဘၣ်တက့ၢ်ဒီး တၢ်သ့တၢ်ဘၣ်န့ၣ်တက့ၢ်နီၤ, အခီပညီမၤအီၤ ဝဲဒ်ဒီးပသးပှၢ်န့ၣ် အခဲအံၤပှၤမ့ၢ်တဲပှၤနီၢ်ကါ ပတကနၣ်, ပှၤမ့ၢ်တဲ နသးမံပှၢ်ဒ်ထါလဲၣ် နသးမံစၢ်ဒ်ဒီးမၤသးနီၤ, အခီပညီနကဘၣ်မၤသ့ထီၣ်အါထီၣ်တၢ်သ့တၢ်ဘၣ် computers မ့ၢ်ဂ့ၤ note reading သ့ၣ်တဖၣ်မ့ၢ်ဒ်န့ၣ်စ့ၢ်နီၤ, ဒီးလၢခံတခါတဲဒၣ် မၤအါထီၣ်တၢ်သ့လၢခံ ကျဲးစၢးတၢ်လၢ ပှၤတဖုအဂီၢ်န့ၣ်ဒီး နမ့ၢ်ဘၣ်ကျဲးစၢးပှၤဒီတဖုအဂီၢ် လၢတၢ်တီမၤအီၤစ့ၢ်ကီးဒီး နဂံၢ်နဘါကလၢာ်နီၤ, မၤသကိးတၢ်လၢ တၢ်ဒုးနဲၣ်နီၤ, အခီပညီန့ၣ်န့ၣ် show န့ၣ်နီၤ, နကမၤသကိးတၢ်လၢ drama အိၣ်ဒီး အဝဲမၤစ့ၢ်ကီးဒီး သံကွၢ်နဲပှၤတဂၤဒီးထဲတဂၤဧိၤဒီး အဃိ တဘၣ်ဟးလူၤသံကွၢ်တၢ်အါအါန့ၣ် သံကွၢ်သးတၢ်ထဲပှၤတဂၤဧိၤဒီး လဲလိာ်နတၢ်မၤဒီး နုာ်လီၤမၤသကိးတၢ်ဒီး နအဲၣ်ဒိးမ့ၢ်နတၢ်ဒၣ်နဲန့ၣ် မၤအီၤဒီး ဒ်နအဲၣ်ဒိးမ့ၢ်နတၢ်ဒၣ်နဲန့ၣ် တဘၣ်ခိၣ်ဆူနသးဒံး မၤအီၤ တဘၣ်မၤဖှံဖှံညီညီဒံး မၤအီၤတက့ၢ်ဒီး ကဲ အဃိသတးန့ၣ်ဒီး တၢ်မၤနၢၤအခီပညီန့ၣ်ဒီး မ့ၢ်တၢ်ဂဲၤဆၢထၢၣ်က့ၤကိးဘျီဒဲးဖဲနလီၤဃံၤအခါလီၤ. အခီပညီနကမၤဝံၤတၢ် နကတုၤအိၣ်နဖီတၢၣ် ဝဲန့ၣ် နကဘၣ်ဂဲၤဆၢထၢၣ်က့ၤ တဘျီလၢ်လၢ်ဖဲနလီၤဃံၤအခါလီၤဒီး ပှၤတဂၤန့ၣ်ဒီး အသးအိၣ် 22 နံၣ်ကလီၤတိၢ်ဝဲလၢတၢ်ဖံးအီၣ်မၤအီၣ်အပူၤလီၤဒီး 23 နံၣ်အကတီၢ်န့ၣ် ရှုဝဲဒၣ်လၢထံကီၢ် အတၢ်သိၣ်တၢ်သီတၢ်မၤလိ law study န့ၣ် အဝဲမၤလိဝဲဒၣ် ရှုလီၤဒီး အသးအိၣ် 25 နံၣ်ဒီး ရှုဝဲဒၣ်လၢတၢ်ဖံးအီၣ်မၤအီၣ်လီၤ. အသးအိၣ် 26 နံၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး အတၢ်အဲၣ်တီအတၢ်သံလီၤ, လီၤသုးဟးဂီၤ. အသးအိၣ် 27 နံၣ်န့ၣ် ကွၢ်ဆၢၣ်မဲာ်ဒီးတၢ်သးလီၤပှီၢ် သးလီၤဘှံးလီၤ. အခီပညီန့ၣ် heartbreak ယဲန့ၣ် ဝံၤဒီးန့ၣ် 29 နံၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်အစု, ဒ်ပှၤသ့စံးသ့ကတိၤတၢ်တဂၤအသိးလီၤ. အခီပညီန့ၣ် အဝဲကတိၤပြၢတၢ် ဘၣ်ဆၣ်ကတိၤတၢ်တနၢၤ, ဒီး 14 နံၣ်န့ၣ် ဃုစုဝဲဒၣ်လၢကမျၢၢ်တၢ်ဃုထၢအီၤလီၤ. Public appointment န့ၣ် election န့ၣ် အဝဲစုဝဲဒၣ် ဒီး 46 နံၣ်အတီၢ်ပူၤန့ၣ် စုဝဲဒၣ်လၢထံကီၢ်အပှၤကူၣ်လိာ်တၢ်အဂီၢ်လီၤ. 47 နံၣ်န့ၣ် စုဝဲဒၣ်လၢကီၢ်အမဲရကၤအ president အစၢၤ ကကဲထီၣ်ဘၣ် vice president န့ၣ် စုဝဲဒၣ်, အသးအိၣ် 49 နံၣ်န့ၣ် စုဝဲဒၣ်လၢထံကီၢ်အပှၤကူၣ်လိာ်တၢ်တဂၤန့ၣ် ပှၤလၢအစုဝဲန့ၣ်မ့ၢ်ဒၣ် President Abraham Lincoln လီၤ. အဝဲဂဲၤဆၢထၢၣ်တဘျီဘၣ်တဘျီ တဘျီဘၣ်တဘျီဒီး လၢခံအီၤန့ၣ် အဝဲကဲထီၣ်က့ၤ ပှၤလၢအမၤနၢၤတၢ်, အခီပညီနအိၣ်ဒီးနတံၤသကိး peer pressures သ့ၣ်တဖၣ် အဃိသတးန့ၣ် ကဘၣ်မၤနၢၤက့ၤ တၢ်လၢအမၤတံာ်တာ်နၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဖိသၣ်ခီၣ်ခါအီၤန့ၣ် ပာ်လီၤဖီတၢၣ်ဒီးကွဲးလီၤတၢ်ရဲၣ်တၢ်ကျဲၤလၢတလါအဂီၢ်တက့ၢ်. နအိၣ်ဒီးလၢၢ်ဖးဒိၣ်, လၢၢ်မၤသးဆံးဆံး နအိၣ်ဒီးမဲာ်ဝဲယဲန့ၣ် အခီပညီန့ၣ် လၢၢ်ဖးဒိၣ်လၢနအဲၣ်ဒိးမၤပာ်လီၤဒီး အခီပညီန့ၣ် ပာ်ဖျါထီၣ်တၢ်အဒိၣ်ကတၢၢ် လၢအမၤလၢာ်အီၤကလီနတၢ်ဆၢကတီၢ်တက့ၢ်. နတၢ်ဆၢကတီၢ်န့ၣ်လၢာ်ဖဲလဲၣ် နကဘၣ်မၤ တဘျီတခီၣ်န့ၣ် ပတၢ်ရဲၣ်တၢ်ကျဲၤယဲမ့ၢ်အါန့ၣ် တၢ်ဆၢကတီၢ်လၢအရ့တဒိၣ်ယဲန့ၣ် တဘျီတခီၣ်ယကွဲးခွ့စၢၤတၢ်တူၢ်ထု, ဒီးတၢ်ဆၢကတီၢ်မ့ၢ်တၢ်လိာ်ခိၣ်လိာ်ကွဲန့ၣ် ယဘၣ်မၤစှၤလီၤက့ၤ, မ့တမ့ၢ်အဃိသတးန့ၣ်ဒီး အခီပညီတၢ်ကွၢ် တၢ် TV ညါပူၤ ပှၤတမဲာ်စုဒီး မနုၤမတၤယဲန့ၣ် ယဘၣ်မၤအါထီၣ်ယတၢ်ဆၢ ယတၢ်မံဒၣ်လဲာ် တဘျီတခီၣ်ယဘၣ်မၤစှၤလီၤယဲန့ၣ်လီၤ. အခီပညီန့ၣ် တၢ်လၢအမၤလၢာ် လၢခံတခါန့ၣ် တဘၣ်မ့ၢ်ပှၤလၢ man pleaser, ဟုတ်ကဲ့ ဟုတ်ကဲ့ ရတယ်, တဘျီတခီၣ်န့ၣ် ပတဲဒၣ်ဒ်န့ၣ်သ့ဝဲဒၣ် အဃိသတးန့ၣ် တဘၣ်မ့ၢ် yes man တဂၤဒ်န့ၣ်လီၤ. ကဲ, အိၣ်ဒီးနွံအရ့ဒိၣ်တနွံ, တနွံ, အိၣ်ဒီးနွံအရ့ဒိၣ်တနွံ လၢတၢ်ဒိးစဲး နမ့ၢ်အိၣ်ဒီးနွံအရ့ဒိၣ် တဘၣ်မၤဃၢနခံတဂ့ၤ, အခီပညီန့ၣ် တဘၣ်သုးဆၢသုးကတီၢ်တဂ့ၤ, ပာ်ဖျါထီၣ် ပာ်ဖျါနလၢၢ်ဖးဒိၣ်အဖျၢၣ် 10, အဝဲန့ၣ် နလၢၢ်ဖးဒိၣ်အဖျၢၣ် 10 လၢနအဲၣ်ဒိးပာ်လီၤအီၤ တနၣ်ရံၣ် တနၣ်ရံၣ် တနၣ်ရံၣ်ဒ်န့ၣ်စ့ၢ်ယဲန့ၣ်လီၤ. ဝံၤတယၤန့ၣ် တၢ်ပျံၤ, တၢ်ပာ်ဖျါထီၣ်တၢ်ပျံၤလၢအဟံးဃာ်က့ၤနၤဆူအလီၢ်ခံန့ၣ် မ့ၢ်မနုၤလဲၣ်. မ့ၢ်တံၤသကိးနံၣ်လါ peer pressure ယဲန့ၣ် အိၣ်လၢနဂီၢ်ယဲန့ၣ် မ့ၢ်တၢ်မနုၤလဲၣ်. အဝဲနဘၣ်ပာ်ဖျါထီၣ်အီၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပကမၤတၢ်လၢအရ့ဒိၣ်လၢအဆိ, ဒီးတၢ်လၢအတရ့ဒိၣ်သ့ၣ်တဖၣ် မ်ပသုတမၤလၢာ်အီၤကလီ, တၢ်ဆၢကတီၢ်အိၣ်ဒီးတၢ်ကုကစွါ တၢ်ကၢၣ်တၢ်ကျူ တၢ်သူၣ်အံၣ်သးအံၣ် တၢ်ဆိကမိၣ်ဒံဝ့ၤဒံဝီၤတဂ့ၤဒီး, ပကမၤဝဲတၢ်လၢအရ့ဒိၣ် လၢပတၢ်အိၣ်မူပူၤလၢကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤသူၣ်ဘီၣ်သးစၢ်ခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.